မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါမၢ်ၡးထီၣ် 6 သီ 2022 ဒီးပကမၤလိသကိးလံာ်စံၣ်ညီၣ်ကွီၢ်အဆၢဒိၣ် 20 အဆၢဖိ 1 ပတုၤလၢ 48 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ တနံၤဘၣ်တနံၤ တကတီၢ်ဘၣ်တကတီၢ် လၢတၢ်မၤလိကစၢ်ယွၤကလုၢ်ကထါအပူၤတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ပကန့ၢ်ဘၣ်တၢ်ကူၣ်သ့ တၢ်သးပှၢ်တၢ်သးဆး, ဒီးပကအိၣ်ဃူအိၣ်ဖိးလိာ်သကိးပသးအဂီၢ်, မၤစၢၤက့ၤပှၤ ဒီးဆိၣ်ဂ့ၤက့ၤ ပဝဲလၢအမၤလိကစၢ်ကလုၢ်ကထါတဂၤဘၣ်တဂၤ မ့ၢ်ဟံၣ်ဖိဃီဖိ ဒူၣ်ဖိထၢဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်, ကစၢ်ကွၢ်လီၤက့ၤပှၤ ဒီးကစၢ်ကထံၣ်လီၤပှၤ ဒီးကစၢ်ကရူၢ်လီၤ နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နစိနကမီၤ နခုနကညီၤ နကလၤနကပီၤသ့ၣ်တဖၣ် လၢပဝဲကိးဒံကိးနီၢ်ဂၤဒဲးအလိၤတက့ၢ်န့ၣ် မ့ၢ်ပတၢ်ဃ့ညါနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်စံၣ်ညီၣ်ကွီၢ်အဆၢဒိၣ် 20 အဆၢဖိ 1 ပတုၤလၢ 48 အတၢ်ဂ့ၢ်မိၢ်ပှၢ်န့ၣ်မ့ၢ် ယၤဘံၣ်တၢ်အၢ တၢ်ဒုးဆၢ, အခီပညီ ပှၤဘံၣ်ယၤမံၣ်ဖိတကလုာ်န့ၣ် မၤတၢ်အၢ လၢအမၤကမၣ်ဘၣ်ပှၤလ့ၤဝံဖိအသံၣ်အမါ ဘၣ်တၢ်မၤဆၢက့ၤအီၤလီၤ. ယၤမံၣ်တၢ်အၢ ဘၣ်တၢ်ဒုးဆၢ, ဃုယၤဃ့ၢ်ပူၤ မုၢ်ကနၢၤ, ပှၤဒုးအဝဲသ့ၣ်တဖၣ်စ့ၢ်ကီး အဂံၢ်ဆူၣ်ဘါဆူၣ်လီၤ. ပှၤဘၣ်ဒုးအီၤတဘျီဘၣ်တဘျီ တဘျီဘၣ်တဘျီ ဒီးလၢခံအံၤန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ပှၤသုးဖိယဲန့ၣ်န့ၣ် 600 န့ၣ်န့ၣ် အဝဲသ့ၣ်ဘၣ်ဃ့ၢ်ပူၤဖျဲးအသးသမူ ဆူပှၢ်မုၢ်ကနၢန့ၣ်လီၤ. ယၤမံၣ်တၢ်အၢ တၢ်ဒုးဆၢ, ဃုယၤဃ့ၢ်ပူၤ မုၢ်ကနၢၤ, ပှၤဃ့ၢ်ပူၤဖျဲးအသးလၢပှၢ်မုၢ်ကနၢအပူၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 35 လီၤ. ဒီးယွၤကျီကွံာ်ဘံၣ်ယၤမံၣ်လၢအံၣ်စရ့လးအမဲာ်ညါ, ဒီးပှၤအံၣ်စရ့လးဖိမၤဟးဂီၤကွံာ်ပှၤ 25100 လၢပှၤဘံၣ်ယၤမံၣ်ဖိအကျါလၢမုၢ်တနံၤန့ၣ်လီၤ. အဝဲသ့ၣ်ဘီၣ်ထီၣ်နးခဲလၢာ်လီၤ. ပှၤလၢအဘီၣ်ထီၣ်နးစ့ၢ်န့ၣ် အိၣ်ဒီးပှၤသုးဖိလၢအဒုးတၢ်ခဲလၢာ်ခဲဆ့န့ၣ် အဝဲသံဝဲဒၣ် 25000 အံၤန့ၣ်လီၤ. တၢ်ကတိၤလၢညါန့ၣ် တၢ်အိၣ်မူလၢတဘၣ်လီၢ်ဘၣ်စး, စးထီၣ်လၢဟံၣ်ဖိဃီဖိ, စးထီၣ်လၢနီၢ်ဒီမူဝါ, ဒီးအဝဲကဲထီၣ်ဝဲဒၣ်တၢ်တဘၣ်လီၢ်ဘၣ်စးတမံၤဘၣ်တမံၤ, တဆီဘၣ်တဆီ, ဒီးဒိၣ်ထီၣ်လဲၢ်ထီၣ်, ဒီးတၢ်ထီဒုၣ်ထီဒါလိာ်သကိးသးအံၤန့ၣ် မၤလီၤမုၢ်လီၤပီၢ်, မၤလီၤမုၢ်လီၤဖး, ဒီးပှၤတကလုာ်ဒၣ်လဲာ်ကဟါမၢ်ကွံာ်အသးအံၤန့ၣ်လီၤ. အဃိသတးန့ၣ်ဒီး ပလိၣ်ဘၣ်ဝဲဒၣ်တၢ်တီတၢ်လိၤ, ပလိၣ်ဝဲဒၣ်တၢ်ဃူတၢ်ဖိး, တၢ်အဲၣ်တၢ်ကွံ, ဒီးတၢ်မၤဘၣ်လိာ်သကိးပသး လၢပှၤတဒူၣ်ဒီးတဒူၣ်အဘၢၣ်စၢၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် လၢဒၣ်ဆူယွၤမံးစပၤ, ထီဒါယၤမံၣ်ကံးဘၣ်. အခီပညီန့ၣ်န့ၣ် ပှၤအံၣ်စရ့လးဖိယဲန့ၣ် ပာ်ဖှိၣ်ထီၣ်သကိးအသး လၢဒၣ်, ဒီးပၢၢ်ဆၢဒၣ်ဆူကစၢ်ယွၤအအိၣ်လၢမံးစပၤ, အခီပညီအဝဲသ့ၣ်ပာ်ဖှိၣ်ထီၣ်အသးလၢကစၢ်ယွၤအပူၤလီၤ. လၢမံးစပၤဒီးထီဒါဝဲဒၣ် ပှၤဘံၣ်ယၤမံၣ်ဖိသ့ၣ်တဖၣ်လၢကံးဘၣ်န့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤ 11 အံၤန့ၣ်ဒီး လၢဒၣ်ဆူယွၤမံးစပၤ, ထီဒါယၤမံၣ်ကံးဘၣ်, ထီဒါဒၣ်ပှၤဘံၣ်ယၤမံၣ်ဖိလၢအိၣ်ဝဲဒၣ်လၢကံးဘၣ်န့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 11 အံၤန့ၣ်လီၤ. ဒီးပှၤအံၣ်စရ့လးဖိဟးထီၣ်ခဲလၢာ်, ဒီးအဝဲသ့ၣ်တဖၣ်နၢ်ဟူဝဲဒၣ်တၢ်ကစီၣ် လၢပှၤဘံၣ်ယၤမံၣ်ဖိသ့ၣ်တဖၣ်န့ၣ် မၤအၢမၤနးပှၤယူဒၤ ဒီးပှၤလ့ၤဝံဖိအဒူၣ်အသံၣ်အမါအဃိသတး ပှၤအံၣ်စရ့လးဖိဟးထီၣ်ခဲလၢာ်, ဒီးတၢ်အိၣ်ဖှိၣ်န့ၣ်အိၣ်ဖှိၣ်ရိဖှိၣ်ဒ်ပှၤတဂၤဃီအသိးလၢဒၣ်, ပၢၢ်လၢဘ့ၣ်စပၤ, လၢကံလယၤအပှၤကီၢ်ဖိဆူယွၤအအိၣ်လၢမံးစပၤလီၤ. အဝဲသ့ၣ်ပာ်ဖှိၣ်ထီၣ်သကိးအသး ဒ်ပမ့ၢ်ပှၤဃုထၢဖိတဒူၣ်အသိးန့ၣ် တၢ်အၢတၢ်သီအံၤန့ၣ် ပကမၤက့ၤအီၤဒ်လဲၣ်. ဒီးပှၤဂီၢ်မုၢ်အခိၣ်ခဲလၢာ်လၢပှၤအံၣ်စရ့လးအခိၣ်ကိးဒူၣ်ဒဲးန့ၣ် ပာ်လီၤအသး လၢယွၤအပှၤဂီၢ်မုၢ်အတၢ်အိၣ်ဖှိၣ်အကျါ ပှၤခီၣ်သုး လၢအဘီၣ်ထီၣ်နးလွံၢ်ကလီၢ်, ဒီးပှၤဘံၣ်ယၤမံၣ်ဖိနၢ်ဟူဝဲလၢပှၤအံၣ်စရ့လးဖိလဲၤတၢ်ဆူမံးစပၤ, ဒီးပှၤအံၣ်စရ့လးဖိစံးဝဲဒၣ်, တၢ်မၤအၢအံၤမ့ၢ်ဒ်လဲၣ်န့ၣ် စံးဘၣ်တဲဘၣ်ပှၤတက့ၢ်. ဒီးပှၤလၢယွၤပိာ်မုၣ်လၢအဘၣ်တၢ်မၤသံအီၤအဂီၢ်တဂၤကတိၤဆၢတၢ်ဒီးစံးဝဲဒၣ်, ယလဲၤနုာ်လၢက့ဘၤဘံၣ်ယၤမံၣ်အပူၤ, ယဲဒၣ်ဒီးယသ့ၣ်ယမါ, ဒ်သိးပကအိၣ်မံဖဲန့ၣ်လီၤ, ပကမံဖဲန့ၣ်လီၤ. ဒီးပှၤက့ဘၤအပှၤကညီဂဲၤဆၢထၢၣ်လၢယဖီခိၣ်ဒီးအိၣ်ဝးတရံးဟံၣ်လၢယဖီခိၣ်လၢမုၢ်နၤ, ဒီးပာ်အသးလၢကမၤသံယၤဒီးဆီၣ်လီၤယသ့ၣ်ယမါ, ဒီးအဝဲဒၣ်သံလံဝဲလံ. ဒီးယဟံးန့ၢ်ယသ့ၣ်ယမါ, ဒီးယဒီၣ်တဲာ်ကွံာ်အီၤတကူၣ်တကူၣ်, ဒီးဟ့ၣ်ယုာ်အီၤလၢကီၢ်အံၣ်စရ့လးအတၢ်န့ၢ်သါဒီဘ့ၣ်ညါလီၤ. ခီပညီန့ၣ်န့ၣ် ပာ်ဖျါထီၣ်ဝဲတၢ်ကစီၣ်အၢအသီသ့ၣ်တဖၣ်အံၤလၢအံၣ်စရ့လးဒီတကီၢ်ညါအပူၤန့ၣ်လီၤ. အဂ့ၢ်ဒ်အံၤ, မၤဝဲလၢတၢ်မၤကမၣ်မုာ်, ဒီးတၢ်ဟးဂီၤလၢအံၣ်စရ့လးပူၤလီၤ. ကွၢ်ကွၢ်, သုမ့ၢ်အံၣ်စရ့လးဖိခဲလၢာ်, ဟ့ၣ်သုတၢ်ကတိၤဒီးတၢ်ကူၣ်လိာ်တက့ၢ်. ဒီးပှၤမုၣ်ခဲလၢာ်န့ၣ် ဂဲၤဆၢထၢၣ်ဒ်ပှၤတဂၤဃီအသိးဒီးစံးဝဲဒၣ်, ပတက့ၤကဒါက့ၤဆူပဒဲပူၤနီတဂၤဘၣ်, ဒီးပတဃၣ်ကပၤဆူပဟံၣ်နီတဂၤဘၣ်, ဒီးခဲကနံၣ်အံၤ ပကမၤကံးဘၤလၢတၢ်အံၤ, ပကဖးတၢ်လၢအဖီခိၣ်လီၤ. ဒီးလၢပှၤ 100 အကျါန့ၣ် ပကဟံးန့ၢ် 20 ဆဲး, ဒီးလၢပှၤ 1000 အကျါန့ၣ် ပှၤ 100, ဒီးလၢပှၤ 10000 အကျါန့ၣ် ပှၤ 1000 လၢအံၣ်စရ့လးအဒူၣ်ကိးဒူၣ်ဒဲးအကျါန့ၣ်, ဒ်သိးပကဟဲစိာ်တၢ်အီၣ်တၢ်အီလၢပှၤဂီၢ်မုၢ်အဂီၢ် လၢအကမၤတၢ်တုၤလၢကံးဘၤယၤမံၣ်, ဒီးကယဲၢ်တၢ်မၤဟးဂီၤလၢအမၤဝဲလၢအံၣ်စရ့လးအပူၤအဃိန့ၣ်လီၤ. ဒီးပှၤအံၣ်စရ့လး, ဒီးအံၣ်စရ့လးအပှၤကညီအိၣ်ဖှိၣ်ရိဖှိၣ်ထီဒါဝ့ၤတဝ့ၤန့ၣ် စၢဃာ်လိာ်အသးဒ်ပှၤတဂၤဃီအသိးန့ၣ်လီၤ. ဒ်သိးအံၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤအံၣ်စရ့လးဖိန့ၣ် ဒ်ပှၤတဂၤဃီအသိး ကူၣ်လိာ်အသး ပာ်ဂံၢ်ပာ်ဘါ, ဒီးပှၤလၢကလဲၤဒုးတၢ်ဒီးကလဲၤဒုးတၢ်, ဒီးပှၤလၢအိၣ်တ့ၢ်ဆၢစ့ၢ်ကီးန့ၣ်န့ၣ်ဒီး အခီပညီန့ၣ် ပှၤ 100 အကျါန့ၣ်န့ၣ် ပှၤ 20 ဆဲးဂၤ, ပှၤ 1000 အကျါန့ၣ် ပှၤ 10000 အကျါန့ၣ် ပှၤ 1000 ကိးဒူၣ်ဒဲးန့ၣ် ကဟဲစိာ်တၢ်အီၣ်တၢ်အီ လၢပှၤလၢအလဲၤထီၣ်ဒုးတၢ်အဂီၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. အဃိသတးန့ၣ်ဒီး လၢတၢ်အၢတၢ်သီသ့ၣ်တဖၣ်အဂီၢ်န့ၣ်န့ၣ် တၢ်မၤလိလၢပဂီၢ်န့ၣ် ပကဘၣ်ဟ့ၣ်ထီၣ်တၢ်ကူၣ်ထီၣ်ဖးလီၤ, ဒီးပတဘၣ်ပျဲတၢ်အၢသ့ၣ်တဖၣ်မၤနၢၤပှၤ, ဒီးပကလီၤဃံၤ ဒီးလီၤသဘှံးကွံာ်လၢတၢ်အၢတၢ်သီအဖီလာ်အံၤဘၣ်န့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယၤမံၣ်တဟ့ၣ်ပှၤအၢဖိ အိၣ်ဒီးလွံၢ်ကလီၢ်သုးဖိ, ဒီးပှၤလဲၤတဲပှၤဘံၣ်ယၤမံၣ်ဖိသ့ၣ်တဖၣ်န့ၣ် ဟ့ၣ်ပှၤ, ပှၤလၢအမၤအၢတၢ်ဆၢန့ၣ် ဟ့ၣ်ပှၤ, အဝဲသ့ၣ်တဟ့ၣ်ပှၤ ဘၣ်မနုၤအဝဲသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးပှၤသုးဖိလၢအဆူၣ်သ့ၣ်တဖၣ် လၢကဒုးတၢ်အဃိသတးန့ၣ်ဒီး အဃိသတးန့ၣ်န့ၣ်ဒီး အဝဲသ့ၣ်ကရၢကရိထီၣ်အသးဒီးအသုးဖိအိၣ်လွံၢ်ကလီၢ်အံၤန့ၣ်လီၤ. ဒီးအဝဲအံၤန့ၣ်န့ၣ် ပှၤအံၣ်စရ့လးဖိစ့ၢ်ကီးန့ၣ် ပှၤခီၣ်သုးလၢအဘီၣ်ထီၣ်နးလွံၢ်ကလီၢ်လီၤ. ဒီးဒ်စ့ၢ်ကီးန့ၣ်ဒီး အိၣ်ဒီးပှၤလွံၢ်ကလီၢ်, အဆၢဖိ 17 အံၤန့ၣ်န့ၣ် တၢ်ဂ့ၢ်အီၤ ပှၤလွံၢ်ကလီၢ်လၢအဘီၣ်ထီၣ်နးလီၤ. အဃိသတးန့ၣ်န့ၣ် အဝဲသ့ၣ်န့ၣ် ကထီဒါလိာ်အသးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိခံ အဆၢဖိ 12 ပလၢ 17 န့ၣ် စံးဝဲဒၣ်, ဒီးပှၤအံၣ်စရ့လးဖိအဒူၣ်တဖၣ်န့ၣ် မၢလီၤပှၤလဲၤဆူဘံၣ်ယၤမံၣ်တဒူၣ်အကျါ ဒီဒူၣ်ညါဒီးစံးဝဲဒၣ်, တၢ်အၢအံၤလၢအမၤအသးလၢသုကျါန့ၣ် မ့ၢ်မနုၤတမံၤလဲၣ်. သုဘၣ်မၤတၢ်အၢတၢ်သီလၢသုဒီပုၢ်ဒီဝဲၢ်သ့ၣ်တဖၣ် သိၣ်ကျါထဲအံၤထဲန့ၣ်န့ၣ် ဘၣ်မနုၤလဲၣ်. သုမ့ၢ်ယွၤအပှၤဃုထၢဖိ, သုတမ့ၢ်ပှၤအၢပှၤသီသ့ၣ်တဖၣ်ဘၣ်, ဘၣ်သုမၤတၢ်ဒ်အံၤလဲၣ်. ဒီးခဲကနံၣ်အံၤဟ့ၣ်လီၤကွံာ်ပှၤကညီပှၤဘလးယဂၤလးဖိ, အခီပညီန့ၣ်န့ၣ် ပှၤဝဲဆၢန့ၣ်မ့ၢ်ဒၣ်ပှၤအၢပှၤသီလၢပှၤတဒူၣ်ကျါလီၤ. အခီပညီန့ၣ်န့ၣ် အခီပညီ the wicked န့ၣ်န့ၣ် ဟ့ၣ်လီၤပှၤစ့ၢ်ကီး ဟ့ၣ်လီၤပှၤလၢ ဒ်သိးပကမၤသံအီၤ, ဟ့ၣ်လီၤကွံာ်ပှၤဘၤလးဖိလၢအိၣ်လၢကံးဘၤ ဒ်သိးပကမၤသံကွံာ်အီၤ ဒီးသုးကွံာ်တၢ်အၢလၢအံၣ်စရ့လးန့ၣ်တက့ၢ်. အခီပညီန့ၣ် ပှၤလၢအမၤတၢ်အၢန့ၣ် ပကစံၣ်ညီၣ်ဒၣ်အတၢ်အၢလီၤ. ပှၤလၢတမၤတၢ်အၢန့ၣ် တဘၣ်တၢ်နီတမံၤဘၣ်. ဘၣ်ဆၣ်က့န့ၣ်ဒီး ပှၤအၢဖိန့ၣ်န့ၣ် ဒီဒၣ်က့ၤဒၣ်ပှၤအၢဖိလီၤ. ဒီးအဃိသတးဒီးသုးကွံာ်တၢ် ဘၣ်ဆၣ်ဒီးပှၤဘံၣ်ယၤမံၣ်ဖိ တကနၣ်ဘၣ်အဒီပုၢ်ဝဲၢ်ပှၤအံၣ်စရ့လးဖိအကလုၢ်ဘၣ်. အဃိသတးတအဲၣ်ဒိးဆၢထၢၣ်ဝဲလၢတၢ်တီတၢ်လိၤတၢ်စီတၢ်ဆှံအဂီၢ်ဘၣ်. အဲၣ်ဒိးအိၣ်ဝဲဒၣ်လၢတၢ်အၢတၢ်သီအဂီၢ် မ့ၢ်လၢအဝဲသ့ၣ်နာ်န့ၢ်ဝဲအတၢ်အၢတၢ်သီအံၤန့ၣ် ကမၤနၢၤက့ၤတၢ်လီၤ. မုၢ်မဆါတနံၤစ့ၢ်ကီး ပှၤတအဲၣ်ဒိးဆၢထၢၣ်လၢတၢ်တီတၢ်လိၤအဂီၢ်ဘၣ်. ပှၤအဲၣ်ဒိးဆၢထၢၣ်ဒၣ်လၢပှၤအိၣ်လၢတၢ်စိတၢ်ကမီၤ ပှၤအိၣ်ဒီးတၢ်စုတၢ်ကဝဲၤသ့ၣ်တဖၣ်, ဒီးအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်တီတၢ်လိၤတအိၣ်ဘၣ်, နာ်န့ၢ်အစုကဝဲၤဒီးနာ်န့ၢ်အဂံၢ်အဘါအံၤန့ၣ်လီၤ. အဆၢဖိ 14, ပှၤပယၤမံၣ်ဖိ အိၣ်ဖှိၣ်ရိဖှိၣ်လၢဝ့ၢ်တဖၣ်အပူၤ စူးကံးပှၤဒ်သိးအကဒုးတၢ်ဒီးပှၤအံၣ်စရ့လးဖိလီၤ. တဟ့ၣ်လီၤပှၤအၢပှၤသီအမဲာ်ညါန့ၣ် အဝဲသ့ၣ်ပာ်ဖှိၣ်အါထီၣ်အသးလီၤ. ဒီးလၢတၢ်မုၢ်တနံၤန့ၣ် ပှၤဘံၣ်ယၤမံၣ်ဖိလၢဝ့ၢ်တဖၣ်အပူၤန့ၣ် အိၣ် 26,000 လၢအဘီၣ်ထီၣ်နးလီၤ. ဒ်န့ၣ်အမဲာ်ညါ ပှၤကံးပှၤဖိလၢတၢ်ဂံၢ်အီၤ လၢပှၤလၢအဘၣ်တၢ်ဃုထၢ 700 လီၤ. လၢပှၤဂီၢ်မုၢ်အကျါန့ၣ် ပှၤလၢအဘၣ်တၢ်ဃုထၢ လၢအမၤတစ့ၣ်စု, တစ့ၣ်စုအီၤန့ၣ် အဝဲန့ၣ် left-handed man လီၤ. ပှၤလၢအစုဆူၣ်လၢအစုစ့ၣ်တခီ အိၣ်ဝဲ 700 လီၤ. ကွံာ်ဝဲလၢလၢၢ်လၢခိၣ်သူတဘိဒီးဘၣ်ဝဲကိးဂၤဒဲးလီၤ. အခီပညီန့ၣ် ပှၤ 700 န့ၣ် အခီပညီန့ၣ် commando ယဲလီၤ. ပမ့ၢ်ဘၣ်တဲမုၢ်မဆါတနံၤညါန့ၣ်န့ၣ် အခိၣ်သူဖိတဘိဒၣ်လဲာ်န့ၣ် အိၣ်လၢတၢ်လီၢ်ယံၤန့ၣ် ကွံာ်ဝဲလၢလၢၢ်န့ၣ် ဘၣ်တၢ်ကိးဂၤဒဲးလီၤ. အဃိသတးန့ၣ် အဝဲသ့ၣ်နာ်လီၤန့ၣ် ဒီးအံၣ်စရ့လးအပှၤကညီလၢဘံၣ်ယၤမံၣ်အမဲာ်ညါန့ၣ် တၢ်ဂံၢ်အီၤ ပှၤလွံၢ်ကလီၢ်လၢအဘီၣ်ထီၣ်နးလီၤ. ဒီးအဝဲသ့ၣ်ခဲလၢာ်မ့ၢ်ပှၤသုးဖိလီၤ. အခီပညီန့ၣ်န့ၣ် ပှၤအံၣ်စရ့လးဖိန့ၣ် အဂံၢ်အဘါအိၣ်ဝဲဒၣ်လွံၢ်ကလီၢ်, ဒီးလၢယန့ၣ် ပှၤအဂံၢ်အဘါအိၣ်ဝဲဒၣ် 26,700 ပာ်ဖှိၣ်ထီၣ်အသး, တစ့ၣ်စုစ့ၢ်ကီးန့ၣ်န့ၣ် အဝဲအိၣ်ဝဲဒၣ် 700, အဃိသတးန့ၣ်န့ၣ် အိၣ်လၢ 30,000 ဘျဲၣ်န့ၣ် အဝဲကလဲၤထီၣ်ဒုးတၢ်ဒီးပှၤ 40,000 အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် စရ့သံကွၢ်ယွၤဒုးတၢ်, အခီပညီန့ၣ် ပှၤအံၣ်စရ့လးဖိန့ၣ် သံကွၢ်ကစၢ်ယွၤ, အဝဲန့ၣ်မ့ၢ်ပဘၣ်လဲၤဒုးတၢ်, ကလးကလးသံဝဲဒၣ်, အဝဲသ့ၣ်သံကွၢ်ကစၢ်ယွၤဒီးကစၢ်ယွၤတဲအီၤလၢလဲၤထီၣ်စ့ၢ်ကီး, ဒီးအဝဲသ့ၣ်တဖၣ်အပှၤသံဝဲဒၣ်လၢအကလးအကလးအံၤန့ၣ်လီၤ. ဒီးအဝဲဒၣ်လၢခံဒီး အခီပညီ အဝဲသ့ၣ်ကူၣ်ထီၣ်ဖးလီၤတၢ်, ဘၣ်ကူၣ်ထီၣ်ဖးလီၤ တမ့ၢ်ထဲလၢ နလဲၤထီၣ်ဒုးတၢ်ဘၣ်, နကဘၣ်အိၣ်ဒီးန strategy, အဝဲသ့ၣ်အ strategy တအိၣ် ခ့ခါဆၢကတီၢ်လဲၤထီၣ်ဒုးတၢ်, ဒီးအဝဲသ့ၣ်တဖၣ်န့ၣ်သံဝဲဒၣ် ဒီးပှၤဘံၣ်ယၤမံၣ်ဖိအမဲာ်ညါလၢအကလးအကလး ဒီးလၢခံဘၣ် အဝဲသ့ၣ်တဖၣ်ဒုးအိၣ်ထီၣ်အ strategy, ဒီးအဝဲသ့ၣ်တဖၣ်မၤနၢၤက့ၤဝဲဒၣ် ပှၤဘံၣ်ယၤမံၣ်ဖိန့ၣ်လီၤ. ဖဲအံၤဒ်ဒီး အဝဲဒၣ်စရ့သံကွၢ်ယွၤဒုးတၢ် ကလးကလးသံဝဲဒၣ်, အဆၢဖိ 18 ပတုၤလၢ 32 ကးဒိၣ်န့ၣ်လီၤ. အဆၢဖိ 18 ပတုၤလၢ 32 ကးဒိၣ်န့ၣ်စံးဝဲဒၣ်, ဒီးပှၤအံၣ်စရ့လးဖိဂဲၤဆၢထၢၣ် ဒီးလဲၤထီၣ်ဆူဘ့းသ့လး, ဒီးသံကွၢ်ယွၤဒီးစံးဝဲဒၣ်, မ့ၢ်မတၤလၢပကျါကလဲၤထီၣ်ဆိဒ်သိးကဒုးတၢ်ဒီးပှၤဘံၣ်ယၤမံၣ်ဖိန့ၣ်လဲၣ်. ဒီးယွၤစံးဝဲဒၣ်, ယူဒၤအိၣ်လၢသုမဲာ်ညါလီၤ. ဒီးလၢမုၢ်ဂီၤန့ၣ် ပှၤအံၣ်စရ့လးဖိဂဲၤဆၢထၢၣ် ဒီးသူၣ်ဒဲထီဒါကံးပှၤန့ၣ်လီၤ. ဒီးပှၤအံၣ်စရ့လးဖိအပှၤကညီဟးထီၣ်ဒ်သိးကဒုးတၢ်ဒီးဘံၣ်ယၤမံၣ်, ဒီးပှၤအံၣ်စရ့လးဖိအပှၤကညီကတဲာ်ကတီၤအသး ဒ်သိးအကဒုးတၢ်ဒီးအီၤဖဲကံးဘၤန့ၣ်လီၤ. ဒီးပှၤဘံၣ်ယၤမံၣ်ဖိဟဲထီၣ်လၢကံးဘၤ လၢမုၢ်တနံၤန့ၣ်ဒီး ကျီလီၤကွံာ်ပှၤအံၣ်စရ့လးဖိ 22,000 ဆူဟီၣ်ခိၣ်လီၤ. ဒီးပှၤဂီၢ်မုၢ် ပှၤအံၣ်စရ့လးဖိဒုးဆူၣ်ထီၣ်လိာ်အသး ဒီးကတဲာ်ကတီၤတၢ်ဒုးဖဲအလီၢ်တပူၤဃီလၢအကတဲာ်ကတီၤတၢ်လၢမုၢ်အခီၣ်ထံးတနံၤန့ၣ်လီၤ. အဝဲသ့ၣ်တဖၣ်ရှုံးဝဲဒၣ်, ဘၣ်ဆၣ်က့ဒီး အဝဲသ့ၣ်ဒုးဆူၣ်ထီၣ်လိာ်အသးဒီးကတဲာ်ကတီၤတၢ်ဒီးတၢ်လီၤ. အဆၢဖိ 23 န့ၣ်န့ၣ်, ဒီးပှၤအံၣ်စရ့လးဖိလဲၤထီၣ်ဒီးမဲာ်ထံလီၤလၢယွၤအမဲာ်ညါတုၤမုၢ်ဟါလီၤ သံကွၢ်ယွၤဒီးစံးဝဲဒၣ်, ပကလဲၤထီၣ်ဒုးကဒီးတၢ်ဒီး ယဒီပုၢ်ဝဲၢ်ဘံၣ်ယၤမံၣ်န့ၣ်စ့ၢ်ကီး, ဒီးယွၤစံးဝဲဒၣ်, လဲၤထီၣ်ထီဒါအီၤတက့ၢ်. ဒီးခံနံၤတနံၤန့ၣ် ပှၤအံၣ်စရ့လးဖိသုးဘူးအသးဒီးထီဒါပှၤဘံၣ်ယၤမံၣ်ဖိလီၤ. ခံနံၤတနံၤန့ၣ် ပှၤဘံၣ်ယၤမံၣ်ဖိဟးထီၣ်ထီဒါအီၤလၢကံးဘၤအပူၤ, ဒီးကျီလီၤကွံာ်ကဒီးပှၤအံၣ်စရ့လးဖိ 108,000 ဆူဟီၣ်ခိၣ်လီၤ. ဒီးအဝဲသ့ၣ်န့ၣ် ဘီၣ်ထီၣ်နးခဲလၢာ်လီၤ. အဆၢဖိ 26 န့ၣ်, ဒီးပှၤအံၣ်စရ့လးဖိခဲလၢာ်န့ၣ် လဲၤထီၣ်ဆူဘ့းသ့လးအမဲာ်ထံလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် အမဲာ်ထံလီၤတဘျီ, အဝဲန့ၣ်အဆၢဖိ 23 ဒီးအဆၢဖိ 26 စ့ၢ်ကီးန့ၣ် ကမၤဆၢက့ၤတၢ်လၢတၢ်တီတၢ်လိၤအဂီၢ်န့ၣ် တမၤနၢၤဝဲဒၣ်ဒီးအမဲာ်ထံလီၤဝဲလီၤ. ဒီးဆ့ၣ်နီၤဖဲန့ၣ် ဒီးဒုၣ်တၢ်အီၣ်တၢ်အီလၢမုၢ်တနံၤလၢမုၢ်ဟါလီၤ, ဒီးလုၢ်တၢ်လုၢ်မ့ၣ်အူဒီးတၢ်လုၢ်မၤဃူမၤဖိးလၢယွၤအမဲာ်ညါလီၤ. ဒီးပှၤအံၣ်စရ့လးဖိသံကွၢ်ယွၤအဂ့ၢ်ဒ်အံၤ, တၢ်လၢမုၢ်တနံၤန့ၣ် ယွၤအတၢ်အၢၣ်လီၤအီလီၤအတလါအိၣ်ဖဲန့ၣ်, ဒီးလၢမုၢ်တနံၤန့ၣ် စီၤအၤဟရိၣ်အဖိခွါ စီၤအလ့းအ့စၢ်အဖိခွါ စီၤဖံးနဃၣ် ဆၢထၢၣ်လၢအမဲာ်ညါဒီးစံးဝဲဒၣ်, ယကလဲၤထီၣ်ကဒီးဒ်သိးယကဒုးတၢ်ဒီးယဒီပုၢ်ဝဲၢ်ဘံၣ်ယၤမံၣ်န့ၣ် ယကအိၣ်ဃိလဲၣ်. ယွၤစံးဝဲဒၣ်, လဲၤထီၣ်တက့ၢ်. အဂ့ၢ်ဒ်အံၤ, ခဲဂီၤကွံာ်န့ၣ် ယကဟ့ၣ်လီၤကွံာ်ယၤလၢနစုပူၤလီၤ. ဒီးအံၣ်စရ့လးပာ်ပှၤခိၣ်ခူသူၣ်တၢ်ဝးတရံး, အခီပညီန့ၣ် အဝဲအဒုးတၢ်ဒ်ဒီး အဝဲတဘၣ်မၤလၢ strategy လီၤ. ကံၢ်ပှၤလီၤ. ဒီးသၢနံၤတနံၤန့ၣ် ပှၤအံၣ်စရ့လးဖိလဲၤထီၣ်ထီဒါပှၤဘံၣ်ယၤမံၣ်ဖိ, ဒီးကတဲာ်ကတီၤအသးထီဒါကံၢ်ပှၤဒ်တဘျီအသိးန့ၣ်လီၤ. ဒီးပှၤဘံၣ်ယၤမံၣ်ဖိဟဲထီၣ်သဂၢၢ်ပှၤဂီၢ်မုၢ်, ဒီးဘၣ်တၢ်ထုးထီၣ်ကွံာ်အဝ့ၢ်ပူၤ, ဒီးကျီသံကွံာ်ပှၤဂီၢ်မုၢ်, ဒီးမၤသံပှၤအံၣ်စရ့လးအကျါ 35 ဃၣ် ဒ်တဘျီတဘျီအသိးလၢကျဲမုၢ်တဖၣ်, ဖဲကျဲတဘိလဲၤထီၣ်ဆူဘ့ၣ်သ့လး, ဒီးအဝဲတဘိဆူကံၢ်ပှၤလၢတၢ်ပျီပူၤန့ၣ်လီၤ. ဒီးပှၤဘံၣ်ယၤမံၣ်ဖိစံးဝဲဒၣ်, ကျီကွံာ်လံအသးလၢပမဲာ်ညါဒ်အခီၣ်ထံးအသိးန့ၣ်လံ. အဝဲတဘျီဒ်လၢအဝဲသ့ၣ်လဲၤထီၣ်, ဒီးအဝဲသ့ၣ်အိၣ်ဒီး strategy လၢကခီၣ်ခူသူၣ်တၢ်, ဒီးကလဲၤနုာ်ဝဲဒၣ်ဆူကံၢ်ပှၤဒီးကဒုးတၢ်, ဒီးပှၤမ့ၢ်ဟဲဃ့ၢ်ထီၣ်လူၤအီၤန့ၣ်ဒီး အဝဲကထွါလီၤဃံၤဝဲ ဒ်န့ၣ်အသိးန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲန့ၣ်ကစၢ်ယွၤတဲပှၤ လၢပကမၤနၢၤတၢ်အသိးဘၣ်ဆၣ်က့န့ၣ်ဒီး ပကဘၣ်အိၣ်ဒီးပ strategy လီၤ. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ကူၣ်သ့ဒ်ဂုၢ် ကဆီဒ်ထိၣ်လွံၢ်အသိးအံၤန့ၣ်လီၤ. အဃိသတးန့ၣ်န့ၣ်ဒီး လဲၤထီၣ် ပှၤဒုးတၢ် ပှၤခိၣ်ခူပာ်ပှၤခိၣ်ခူသူၣ်လၢကံၢ်ပှၤ, သၢနံၤတနံၤပှၤအံၣ်စရ့လးဖိလဲၤထီၣ်ဝဲဒၣ်အံၤန့ၣ်လီၤ. ဒီးတၢ်မၤလိ လွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ရ့လးနၢၤယၤဘံၣ်တၢ်အၢ, ပှၤအံၣ်စရ့လးဖိနၢၤဝဲဒၣ်ပှၤဘံၣ်ယၤမံၣ်ဖိ လၢအမၤတၢ်အၢတၢ်သီ, ဒီး 600 ဃ့ၢ်ပှၢ်မုၢ်ကနၢၤ, ဒီးပှၤဘံၣ်ယၤမံၣ်ဖိ ပှၤအသုးဖိ 600 န့ၣ် အဝဲဘၣ်ဃ့ၢ်ပူၤဖျဲးအသးသမူ ဆူပှၢ်မုၢ်ကနၢအံၤန့ၣ်လီၤ. အဃိသတးန့ၣ်ဒီး စီၤလိၤစီၤပၤတအိၣ်ဒီးအိၣ်ထဲ အခီပညီန့ၣ် တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သံတၢ်ပှၢ်သ့ၣ်တဖၣ် ဒီးဒ်သိးနသးသမူကပူၤဖျဲးအဂီၢ်န့ၣ် နဘၣ်ဃ့ၢ်အိၣ်ခူသူၣ်အံၤန့ၣ်လီၤ. ရ့လးနၢၤယၤမံၣ်တၢ်အၢ 600 ဃ့ၢ်ပှၢ်မုၢ်ကနၢအံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 32 ခးကဝီၤပတုၤလၢ 48 န့ၣ်လီၤ. အဆၢဖိ 32 ခးကဝီၤန့ၣ် မ့မ့ၢ်ပှၤအံၣ်စရ့လးဖိစံးဝဲဒၣ် ဃ့ၢ်သကိး, ဒီးဒုးထီၣ်ကွံာ်အီၤလၢဝ့ၢ်ပူၤဆူကျဲမုၢ်တဖၣ်န့ၣ်တက့ၢ်. အခီပညီဒုၣ်ဒါန့ၣ် မ့ၢ်အိၣ်လၢဝ့ၢ်ညါပူၤန့ၣ် နလဲၤဒိးအီၤတနၢၤ, ပှၤတဆၢန့ၣ် အစုဘျၢနၤလီၤ. ကွံာ်တၢ်န့ၣ်န့ၣ် ခိၣ်သူတဘိဒၣ်လဲာ်န့ၣ် ခွံၣ်ဝဲဒၣ်ဘၣ်. အဃိသတးန့ၣ်လဲၣ် အဃိသတးထုးထီၣ်ပှၤတဆၢန့ၣ်လၢဝ့ၢ်ညါပူၤ, ဒီးအဝဲသ့ၣ်တဖၣ်ပာ်ဃ့ၢ်အသး, ဒီးအံၣ်စရ့လးပှၤကညီခဲလၢာ်ဂဲၤဆၢထၢၣ်လၢအလီၢ်ဒီးကတဲာ်ကတီၤအသးဖဲဘၤလးတၤမၣ် ဒီးအံၣ်စရ့လးပှၤခိၣ်ခူသူၣ်တၢ်န့ၣ် ဟဲထီၣ်လၢအလီၢ်လၢကံၢ်ပှၤအပျီပူၤန့ၣ်လီၤ. ဒီးတၢ်ဟဲထီဒါကံၢ်ပှၤ ပှၤဘၣ်တၢ်ဃုထၢအီၤတကလး လၢပှၤအံၣ်စရ့လးဖိခဲလၢာ်အကျါလီၤ. ဒီးဒုးတၢ်န့ၣ်ကီမးလီၤ. ဒီးတသ့ၣ်ညါဘၣ်လၢတၢ်အၢအိၣ်ဘူးဒီးအီၤဘၣ်. အခီပညီန့ၣ်န့ၣ် ကံၢ်ပှၤအပှၤကညီဆၢန့ၣ်န့ၣ် အဝဲသ့ၣ်စ့ၢ်ကီးန့ၣ်ဒီး ဒုးတၢ်ဒီးတၢ်ဒုးဝဲန့ၣ်ကီလီၤ. ဒီးဘၣ်ဆၣ်က့န့ၣ် ပှၤဘံၣ်ယၤမံၣ်ဖိတသ့ၣ်ညါဝဲဒၣ်လၢတၢ်အၢကဘၣ်အီၤဘၣ်. ယွၤကျီကွံာ်ဘံၣ်ယၤမံၣ်လၢအံၣ်စရ့လးအမဲာ်ညါဒီး အံၣ်စရ့လးဖိမၤဟးဂီၤကွံာ်ပှၤ 25,000 လၢဘံၣ်ယၤမံၣ်ဖိအကျါလၢမုၢ်တနံၤန့ၣ်လီၤ. ဒီးအဝဲသ့ၣ်ဘီၣ်ထီၣ်နးခဲလၢာ်လီၤ. ဒီးပှၤဘံၣ်ယၤမံၣ်ဖိထံၣ်ဘၣ်ဝဲလၢအဘၣ်တၢ်ကျီကွံာ်အီၤလီၤ. အဂ့ၢ်ဒ်အံၤ, ပှၤအံၣ်စရ့လးဖိဟ့ၣ်ပှၤဘံၣ်ယၤမံၣ်ဖိအလီၢ်လီၤ. အဝဲသ့ၣ်တဖၣ်န့ၣ် မၤသးဒ်သိးပှၤလူၤအီၤဒီးဃ့ၢ်ဝဲဒၣ် ဒီးဟ့ၣ်ဝဲဒၣ်အလီၢ် ဒ်သိးကထွါလီၤလၢဝ့ၢ်အချၢန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢပှၤခိၣ်ခူသူၣ်တၢ်လၢအပာ်လၢကံၢ်ပှၤအဃၢၤလီၤ. ဒီးပှၤခိၣ်ခူသူၣ်တၢ်မၤချ့ချ့ဒီးဃ့ၢ်သဖိဆူကံၢ်ပှၤ, ဒီးပှၤခိၣ်ခူသူၣ်တၢ်တဖၣ်သလၣ်ထီၣ်အသးဒီးကျီကွံာ်ဝ့ၢ်ဒီဝ့ၢ်ညါလၢနးကနၣ်လီၤ. ဒီးတၢ်ပနီၣ်လၢအအိၣ်သ့ၣ်ပာ်ဝဲလၢအံၣ်စရ့လးအပှၤကညီဒီးပှၤခိၣ်ခူသူၣ်တၢ်အဘၢၣ်စၢၤန့ၣ် မ့ၢ်လၢတၢ်ကဒုးထီၣ်မ့ၣ်အူလၢ် ဒီးမ့ၣ်အူခူၣ်လၢဝ့ၢ်ပူၤလီၤ. အခီပညီန့ၣ် အဝဲသ့ၣ်န့ၣ် ကလဲၤနုာ်လၢဝ့ၢ်ညါပူၤ ဒီးကဒွဲၣ်ထီၣ်တၢ်ဒီးမ့ၣ်အူလုၢ်ယဲန့ၣ်ကခုၣ်ထီၣ်နီၤ. ဒီးတုၤအံၣ်စရ့လးဖိဃ့ၢ်လၢဒုးသုးအပူၤန့ၣ်, ဒီးဘံၣ်ယၤမံၣ်ကျီကွံာ်သီ ဒီးမၤသံပှၤ 30 ဃၣ်ဃၣ်လၢပှၤအံၣ်စရ့လးဖိအကျါန့ၣ်လီၤ. အခီပညီန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် ဘၣ်ဃ့ၢ်ဝဲဒၣ် ဘၣ်ခီၣ်သံအသးလီၤ. ဒီးပှၤလၢအဃ့ၢ်တပူၤယဲစ့ၢ်န့ၣ် ဘၣ်တၢ်ကျီသံအီၤ, ဒီးမုၢ်မဆါတနံၤ နိုင်ငံရေး အတၢ်ကတိၤန့ၣ် ထိုးကျွေး တၢ်, ဒီးပှၤတနီၤန့ၣ် ပမ့ၢ်လိာ်ကွဲ crown န့ၣ် အခီပညီ ပကအီၣ်ဘၣ်က့ၤ ပှၤခံဘ့ၣ်န့ၣ် ပဘၣ်ခံဘ့ၣ်သၢဘ့ၣ်န့ၣ် ပဘၣ်ဒုးအီၣ်က့ၤအီၤတဘ့ၣ်ဒ်န့ၣ်စ့ၢ်န့ၣ်နီၤ. အခဲအံၤစ့ၢ်န့ၣ် ပဘၣ်ဒုးသံပှၤ 30 ဃၣ်ဃၣ်လၢအံၣ်စရ့လးဖိကျါန့ၣ်လီၤ. အဂ့ၢ်ဒ်အံၤ, စံးဝဲဒၣ်, မ့ၢ်မးတၢ်ကျီကွံာ်အီၤလၢပမဲာ်ညါဒ်လၢဒုးသံအခီၣ်ထံးတဘျီအသိးန့ၣ်လီၤ. မ့မ့ၢ်တုၤမ့ၣ်အူအီၣ်ထီၣ်သီဒီး မ့ၣ်အူခုၣ်တထူၣ်အိၣ်လၢဝ့ၢ်ပူၤဒီး ပှၤဘံၣ်ယၤမံၣ်ဖိကွၢ်တၢ်ဆူအလီၢ်ခံဒီးကွၢ်ကွၢ်, ဝ့ၢ်မ့ၣ်အူလၢ်ထီၣ်ဆူမူခိၣ်လီၤ. ဒီးတုၤအံၣ်စရ့လးအပှၤကညီဃၣ်ကဒါက့ၤအသးဒီး ဘံၣ်ယၤမံၣ်အပှၤကညီပာ်အသးကမၢကမၣ်လီၤ. အဂ့ၢ်ဒ်အံၤ, ထံၣ်ဘၣ်ဝဲလၢတၢ်အၢတၢ်သီဟဲဘၣ်အီၤလီၤ. ဒီးဃၣ်အသးလၢအံၣ်စရ့လးအမဲာ်ညါဆူပှၢ်မုၢ်ကနၢအကျဲလီၤ. ဘၣ်ဆၣ်ဒီးတၢ်ဒုးသုးချုးန့ၢ်အီၤ, ဒီးပှၤလၢအဟဲထီၣ်လၢဝ့ၢ်တဖၣ်အပူၤန့ၣ် မၤဟးဂီၤကွံာ်အီၤလၢတၢ်အဘၢၣ်စၢၤန့ၣ်လီၤ. ဒီးတၢ်ကဝီၤပှၤဘံၣ်ယၤမံၣ်ဖိဝးတရံး, ဒီးလုၢ်အီၤ, ဒီးယီၢ်တံၢ်အီၤညီကဒၣ်သဃီၤဒီး ကံးဘှၣ်ဆူမုၢ်ထီၣ်တခီလီၤ. ဒီးပှၤဘံၣ်ယၤမံၣ်, ဒီးလၢပှၤဘံၣ်ယၤမံၣ်အကျါန့ၣ် လီၢ်ကွံာ်ဝဲပှၤ 18,000 လီၤ. ဒီးအဝဲသ့ၣ်မ့ၢ်ပှၤသုးဖိခဲလၢာ်လီၤ. ဒီးဃၣ်အသးဒီးဃ့ၢ်ဆူပှၢ်မုၢ်ကနၢ ဆူလၢၢ်ရံမိၣ်အအိၣ်လီၤ. ဒီးထၢထီၣ်န့ၢ်အီၤလၢပှၤ 5000 လၢအကျဲမုၢ်တဖၣ်အပူၤ, ဒီးလူၤသပှၢ်အီၤဆူကံဒိၣ်, ဒီးမၤသံ ပှၤ 2000 လၢအကျါလီၤ. ဒီးကယဲၢ်ပှၤလၢဘံၣ်ယၤမံၣ်အကျါလၢအဘီၣ်ထီၣ်အနးလၢအလီၤကွံာ်လၢအမုၢ်တနံၤန့ၣ် မ့ၢ်ပှၤ 25,000 လီၤ. ဒီးအဝဲသ့ၣ်မ့ၢ်ပှၤသုးဖိခဲလၢာ်လီၤ. ဒီးပှၤကညီ 600 ဃၣ်ဃၣ်, 600 ဃၣ်အသး, ဒီးဃ့ၢ်ဆူပှၢ်မုၢ်ကနၢဆူလၢၢ်ရံမိၣ်အအိၣ်, ဒီးအိၣ်ဝဲလၢလၢၢ်ရံမိၣ် 4 လါလီၤ. အခီပညီန့ၣ် အဝဲပှၤ 600, ပှၤပူၤဖျဲးတဲပှၤ 600 ဒီးအဝဲသ့ၣ်တဖၣ်န့ၣ် ဃ့ၢ်ဝဲဒၣ်, ဒီးအဝဲသ့ၣ်တဖၣ်န့ၣ် ဘၣ်အိၣ်ခူသူၣ်ဝဲ 4 လါ. အခီပညီန့ၣ်န့ၣ် အဝဲန့ၣ်ဝံၤအလီၢ်ခံန့ၣ် အဝဲသ့ၣ်တဖၣ်န့ၣ် မၤက့ၤဝဲတၢ်ဃူတၢ်ဖိးအံၤန့ၣ်လီၤ. ဒီးဆၢဖိ 48 န့ၣ်စံးဝဲဒၣ်, ဒီးအံၣ်စရ့လးအပှၤကညီဃၣ်ကဒါအသးဆူပှၤဘံၣ်ယၤမံၣ်, ကျီကွံာ်အီၤလၢနးကနၣ်လၢဝ့ၢ်ပှၤကညီဒီးဆၣ်ဖိကီၢ်ဖိဒၢဒီးကယဲၢ်တၢ်လၢအထံၣ်န့ၢ်အီၤခဲလၢာ်ဒီးစူးကွံာ်ဝဲလၢမ့ၣ်အူစ့ၢ်ကီးလီၤ. အဃိသတးန့ၣ်ဒီးတၢ်လၢပှၤဘံၣ်ယၤမံၣ်ဖိ အဝဲသ့ၣ်အဝ့ၢ်တၢ်အၢတၢ်သီအဝ့ၢ်န့ၣ် အဝဲသ့ၣ်တဖၣ် ဒွဲၣ်ကွံာ်ဝဲလၢမ့ၣ်အူခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီးတၢ်အၢတၢ်သီန့ၣ် ကတၢၢ်ကွံာ်ဝဲဒၣ်လၢတၢ်ဃ့ၢ်မှံဟးဖျိး တၢ်ဟးဂူာ်ဟးဂီၤ တၢ်သံတၢ်ပှၢ် တၢ်လီၤမူလီၤမၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး မ်ပသုတအိၣ်မူလၢတၢ်အၢတၢ်သီအပူၤတဂ့ၤဒီး ပကလူၤတၢ်ဂ့ၤတၢ်ဝါတထံၣ်ဃီအံၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်လၢပှၤဘံၣ်ယၤမံၣ်ဖိတဒူၣ် ဘၣ်ကဖၢလၢအသးလၢအတၢ်အၢတၢ်သီဒီးအတၢ်သ့တၢ်ဘၣ်လၢအတၢ်ဒုးတၢ်ယၤအတၢ်မၤနၢၤလီၤ. ဒီးလၢခံလီၤန့ၣ်ဒီး အဝဲသ့ၣ်တဖၣ်န့ၣ် လီၤမူလီၤမၢ်ကွံာ်ဝဲခဲလၢာ်ခဲဆ့ဒီးထဲဒၣ် ပှၤ 600 ဃ့ၢ်ပူၤဖျဲးအသးဆူကစၢၢ်ကလိလီၤ. လၢတၢ်န့ၣ်အဃိသတးဒီး မုၢ်မဆါတနံၤအံၤ ပှၤအၢပှၤသီသ့ၣ်တဖၣ် သုတပာ်ကဖၢလၢအသးလၢအစုကဝဲၤအဃိ, ဒီးအတၢ်ဂံၢ်တၢ်ဘါအဃိတဂ့ၤဒီး ကဘၣ်တၢ်စံၣ်ညီၣ်ကွံာ်အီၤချ့သဒံးဒီးကဟးဂီၤကွံာ်ဝဲဒီးတၢ်တီတၢ်လိၤကမၤနၢၤက့ၤတၢ်ကသ့, ဒီးဆိၣ်ဂ့ၤက့ၤ ပှၤကလုာ်ပှၤကညီဒီးကလုာ်အဂုၤအဂၤသ့ၣ်တဖၣ် ကဆၢထၢၣ်လၢတၢ်တီတၢ်လိၤ ကအိၣ်မူလၢတၢ်ဃူတၢ်ဖိး ကလဲၤတၢ်လၢ ယွၤအဘျုး ယွၤအတၢ်ဆိၣ်ဂ့ၤ ယွၤအဂံၢ်ဘါ ယွၤအစိကမီၤအပူၤကသ့ဒၣ်ဝဲ, ဒီးဆိၣ်ဂ့ၤက့ၤ ပှၤဘၣ်ကီဘၣ်ခဲ ဘၣ်ဆူးဘၣ်ဆါ ပှၤဃ့ၢ်မှံဟးဖျိး သုးလီၢ်သုးကျဲ ပတုၤလၢထံဆၢကီၢ်ဆၢ လဲၤတပၢၢ်က့ၤတပၢၢ် ဟံၣ်ဃီဒူသဝီ မ့ၣ်အူဒွဲၣ် ဘၣ်တၢ်ဒွဲၣ်ကွံာ်အီၤခဲလၢာ်ခဲဆ့န့ၣ် ကထံၣ်န့ၢ်က့ၤ တၢ်ဃူတၢ်ဖိး တၢ်မုာ်တၢ်ခုၣ်ဒီးတၢ်မၤနၢၤလၢကစၢ်အပူၤ လၢနံၣ်ဧိၤလါလၢအကဟဲသ့ၣ်တဖၣ်အပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤပှၤခဲလၢာ်လၢ ခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Waymaker, miracle worker, promise keeper, light in the darkness, my God, that is who